ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, ခဲအံၤန့ၣ် အဲၣ်ဒိးဒုးပာ်ဖျါန့ၢ်သုတၢ်ကစီၣ်ဖိတခါမ့ၢ်နီၤ. တၢ်ကစီၣ်န့ၣ် KNU မုၢ်တြီၢ်ကီၢ်ရ့ၣ် news တၢ်ကစီၣ်ပူၤမ့ၢ်နီၤ, ဒီးကွဲးဖျါဝဲဒၣ်လၢစးလၢ 1 သီတုၤလၢ 15 သီလါအ့ဖြ့ၣ် 2022 နံၣ်အနံၤမ့ၢ်နီၤ, ဒုၣ်ဒါတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးဒီး ပပှၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNDO အတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးမ့ၢ်နီၤ. ပထံၣ်ဘၣ်ဝဲဒၣ်လၢ စးထီၣ်ဖဲလါထီၣ် 1 သီတုၤလီၤလၢ 15 သီ လါအ့ဖြ့ၣ် 2022 နံၣ်အနံၤန့ၣ်မ့ၢ်နီၤ, အဝဲဒၣ်မုၢ်တြီၢ်ကီၢ်ရ့ၣ်သုးက့ယဲၢ် ပာ်ဖျါဝဲထီၣ်ဝဲဒၣ်လၢ ပယီၤသုး စကစ ဒီး BGF သ့ၣ်တဖၣ်လၢအဝဲဟူးဂဲၤဝဲဒၣ်လၢသုးက့ယဲၢ်ဟီၣ်ကဝီၤမုၢ်တြီၢ်ကီၢ်ရ့ၣ်အပူၤန့ၣ် အဝဲသ့ၣ်မၤနီၣ်စရီဒီးမၤလီၤတံၢ်က့ၤဝဲစရီလၢဘၣ်ဃးလၢဒုၣ်ဒါတၢ်သံတၢ်ပှၢ်အတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ဒံးမ့ၢ်နီၤ. ဒီးမ့မ့ၢ်လၢဒုၣ်ဒါတကပၤန့ၣ် ကွဲးဖျါထီၣ်ဝဲဒၣ်လၢအသံန့ၣ် အိၣ်ဝဲဒၣ် 81 ဂၤ, ဒီးအဘၣ်ဒိန့ၣ် အိၣ်ဝဲဒၣ် 44 ဂၤ. လၢဒုၣ်ဒါအပှၤကျါ ပှၤလၢအသံလၢပယီၤသုးသ့လၢအမၤသး အဝဲဒၣ်လၢအခိၣ်ဒိၣ် အဝဲဒၣ်အသံန့ၣ် ပၣ်ဃုာ်ဝဲဒၣ်လၢသုးဒ့ခိၣ်တဂၤ, သုးစကီးတဂၤ, ဒီးသုးစကီးဖိတဂၤ, လၢသုးခိၣ်ကျါန့ၣ် လၢကျါန့ၣ် ပၣ်ဝဲဒၣ်သၢဂၤ. မ့မ့ၢ်လၢသိလ့ၣ်အဝဲဒၣ်အကါသုးသ့ၣ်တဖၣ်မ့ၢ်နီၤ အဟးဂီၤဝဲဒၣ်န့ၣ်ခံခိၣ်, ဒီးဖဲန့ၣ်အကျါ ကွဲးအါထီၣ်ဝဲဒၣ်စ့ၢ်ကီးဝဲဒၣ်လၢ လၢတိၤန့ၣ် ဟးဂီၤဝဲဒၣ်သၢဘိမ့ၢ်နီၤ လၢသုးက့ယဲၢ်ဟီၣ်ကဝီၤပူၤန့ၣ် လၢပယီၤသုးဒီး BGF ဒီး KNLA တၢ်ဒုးလၢလါမးရှး 1 သီတုၤလၢ 15 သီန့ၣ် ပထံၣ်ဘၣ်ဝဲဒၣ်လၢတၢ်ဒုးန့ၣ် အိၣ်ဝဲဒၣ် 174 ဘျီ ဟဲကဲထီၣ်သးဖဲန့ၣ် ဒုၣ်ဒါသံဝဲဒၣ် 81 ဂၤ ဒ်ယတဲမုၢ်ကၤအသိး ဒီးအဘၣ်ဒိဝဲဒၣ် 44 ဂၤ. မ့မ့ၢ်လၢပဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤအီၤဒုန့ၣ် အသံဝဲဒၣ်တဂၤ ဒီးအဘၣ်ဒိဝဲဒၣ်နွံဂၤ လၢမုၢ်တြီၢ်ကီၢ်ရ့ၣ် news အလံၤ ထုးထီၣ်ပာ်ဖျါအပူၤန့ၣ် ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ပမ့ၢ်ကွၢ်အဂၤတကပၤန့ၣ် ခီဖျိလၢပယီၤသုးမီၤစိရိၤသ့ၣ်တဖၣ် အသုးသ့ၣ်တဖၣ်သံဝဲဒၣ်အါအါဂီၢ်ဂီၢ် ဒီး BGF သုးတဖၣ်သံဝဲဒၣ်အါအါဂီၢ်ဂီၢ် လၢ 1 သီတုၤဖဲ 15 သီတီၢ်ပူၤန့ၣ် အိၣ်ဝဲဒၣ် 81 ဂၤညါ. အဃိန့ၣ် အဝဲသ့ၣ်နာ်က့န့ၣ် ကူၣ်ထီၣ်အံၤ ကူၣ်ထီၣ်ဘျီပှံၢ်ထီၣ်ဒၣ် ဒီးဟးမၤကြီတၢ် မ့မ့ၢ်တဲဝဲအါတက့ၢ်န့ၣ် မၤကြီဒီးယုၢ်လီၤမ့ၢ်နီၤ. အဝဲသ့ၣ်န့ၣ် တၢ်မ့ၢ်ဘၣ်ပှၤမ့ၢ်ဘၣ်နးမ့ၢ်အါတလၢဘျီန့ၣ် အဝဲသ့ၣ်ယါဝဲလီၤ. ဟးယါဝဲဖဲလဲၣ်သ့ၣ်ဧါ ခးဝဲဒၣ်ကမျၢၢ် ခးလီၤကျိဖးဒိၣ်လၢကမျၢၢ်ပူၤန့ၣ် ခးလီၤဝဲဒၣ်ကျိလၢကမျၢၢ်ပူၤဘျီဒီး ကမျၢၢ်အဒူသဝီသ့ၣ်တဖၣ်န့ၣ် ဘၣ်ဒိဝဲန့ၣ် ဒီးခးလီၤဝဲဒီး ဖဲန့ၣ်ဆၢကတီၢ်ဒီးဘၣ်ဝဲဒၣ်ကမျၢၢ်ခံဂၤ ဒီးအဝဲအသးသမူဂၤထီၣ်က့ၤဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲသ့ၣ်ဟးခးကျိဖးဒိၣ်န့ၣ် ခးဝဲဒၣ် ပှၤမ့ၢ်ဂံၢ်လၢအဖျၢၣ်န့ၣ် ကမုၢ်တြီၢ်ကီၢ်ရ့ၣ်ပာ်ဖျါန့ၣ် ခးလီၤဝဲဒၣ်ကျိဖးဒိၣ်န့ၣ် အိၣ်ဝဲဒၣ် 430 ဖျၢၣ် ဝဲတစဲးစးဂီၤဘၣ်နီၤ. အဃိန့ၣ် အဖျၢၣ်ပှဲၤပှဲၤန့ၣ် လၢကမျၢၢ်သ့ၣ်တဖၣ်ဒီး တၢ်သံတၢ်ပှၢ်ကအိၣ်ထီၣ်ဝဲဒၣ် အဂၤဒီးစးထီၣ်ဖဲ 1 သီတုၤဖဲ 15 သီန့ၣ် ဝဲဒၣ်ကမျၢၢ်ဒီးသံဝဲဒၣ်ခံဂၤမ့ၢ်နီၤ. ခီဖျိလၢဒုၣ်ဒါသ့ၣ်တဖၣ်အပှၤသံအါဒီး ကိၣ်လိာ်ထီၣ်ဒီးသးပှံၢ်ထီၣ်ဒၣ် တခးဝဲဒၣ်လၢ KNLA မ့ၢ် ဟဲခးနၢၤဝဲဒၣ်လၢကမျၢၢ်ဒီး တၢ်သံတၢ်ပှၢ်အိၣ်ထီၣ်လၢကမျၢၢ်တကပၤန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်လၢ မၤကစ့ၢ်ကီးလၢ KNU တကပၤနာ်က့ ပာ်ဖျါဝဲဒၣ်လၢသုးက့ဃုတကပၤနာ်က့န့ၣ် ဒုၣ်ဒါဒီး BGF သ့ၣ်တဖၣ်န့ၣ် သံအိၣ်ယမ့ၢ်နီၤ. သံဝဲဒၣ်ကွဲးဖျါဝဲဒၣ်န့ၣ် တၢ်ဒုးကဲထီၣ်ဝဲဒၣ်န့ၣ် 55 ဘျီ ဒီးဒုၣ်ဒါန့ၣ် သံဝဲဒၣ် 87 ဂၤ ဒီးဘၣ်ဒိဝဲဒၣ်န့ၣ် 44 ဂၤ. မ့ၢ်လၢ KNDO ဒီးသုးပာ်ဖှိၣ်တကပၤအီၤဒုဒီး လၢ KNLA တကပၤအီၤဒုဒီး သံဝဲဒၣ် 12 ဂၤ ဒီးဘၣ်ဒိဝဲဒၣ် 17 ဂၤ. ပမ့ၢ်ကွၢ်လၢစရီသုးက့ယဲၢ်ဒီးသုးက့ဃုန့ၣ် ပမ့ၢ်ကွၢ်ဝဲဒၣ်ဒုၣ်ဒါလၢအမ့ၢ်ဝဲဒၣ် BGF လၢအဝဲဒၣ် မင်းအောင်လှိုင် သုးသ့ၣ်တဖၣ်န့ၣ် သံဝဲဒၣ်န့ၣ် သံဝဲဒၣ်န့ၣ်ကအိၣ်ဝဲဒၣ် 168 ဂၤ 1 သီတုၤဖဲ 15 သီလီၤ. သုးက့ခံက့လီၤနီၤ တစးစးဝဲနီၤ. မ့မ့ၢ်လၢအဘၣ်ဒိအီၤဒုန့ၣ် 89 ဂၤညါ good job. ဒီးမ့မ့ၢ်လၢပပှၤတခီဒုန့ၣ် သံဝဲဒၣ် 13 ဂၤ 13 ဂၤ ဒီး 168 ဂၤဒီး ကွၢ်တကွၢ်ဖးဒိၣ်ညါ နာ်က့ 13 ဂၤဒီး ပလီၢ်ကီၢ်ဒိန့ၣ် တၢ် 168 န့ၣ်မး တၢ် 168 တၢ်မၤသံမၤဂီၤ မၤနၢၤမၤဃၣ် ထံဖိကီၢ်ဖိခဲလၢာ်လီၤဒီး အဃိန့ၣ် ပတလီၢ်ကီၢ် မ့မ့ၢ်လၢ 13 ဂၤဒီး ပလီၢ်ကီၢ်မး နာ်က့လၢသုးက့ယဲၢ်ဒီးသုးက့ဃု တၢ်ဘၣ်ဒိအီၤဒုဒီး အိၣ်ဝဲဒၣ် 24 ဂၤ မ့ၢ်ပာ်ဖှိၣ်ဝဲဒၣ်န့ၣ် အဝဲစးဒိၣ်မး. မ့မ့ၢ်လၢဒုၣ်ဒါတကပၤဒီး ဘၣ်ဒိ 89 ဂၤညါ. အဃိန့ၣ် ကဲသးသုနၢ်ဟူအသိးလီၤနီၤ ကဲသးဒီး ပပှၤကလုာ် ပဘၣ်တဲလၢပပှၤကလုာ်မး သနာ်က့ဒုတမၤတၢ်လၢပှၤကလုာ်အဂီၢ်ဘၣ် ဒီးမၤတၢ်လၢဒုၣ်ဒါအဂီၢ်သ့ၣ်တဖၣ်န့ၣ်မးနီၤ. အဝဲဒၣ်သုထံၣ်လံ ပှၤအဲၣ်ထီၣ်ဆၢသုန့ၣ် သုသံဒီဒူၣ်ဒီထၢညါ 1 သီတုၤဖဲ 15 သီန့ၣ် ကွၢ်လီၤတုၤမး 168 ဂၤန့ၣ် တစးစးမး. အဃိန့ၣ် မ့ၢ်သ့န့ၣ် ဃုကျဲ ဒီးဟဲက့ၤမၤသကိးတၢ် ဟဲက့ၤမၤသကိးတၢ် မ့ၢ်တကဲဒီးကဲထီၣ်က့ၤကမျၢၢ်န့ၣ် မ့ၢ်တကဲထီၣ်ကမျၢၢ်မးဒီး က့ၤခးဒီးပယီၤန့ၣ် အဃိန့ၣ် သုအိၣ်မူဆၢကတီၢ်န့ၣ် ဃုကျဲလၢအဂ့ၤတခါခါလၢသုကမၤစၢၤသုပှၤကလုာ်အဂီၢ်, ဃုကျဲတဘိဘိလၢသုကမၤစၢၤသုပှၤကလုာ်အဂီၢ်. ခဲခဲန့ၣ် သုးက့ဃုလၢ သုးက့ယဲၢ် အတၢ်ပာ်ဖျါန့ၣ်လီၤနီၤ. အခဲအံၤမးန့ၣ် အဝဲကဲသးဒီးသုးက့တၢ, သုးက့ခံ, သုးက့သၢ, သုးက့လွံၢ်, တၢ်တစဲးမးန့ၣ် တၢ်ပာ်ဖျါအီၤ တၢ်တပာ်ဖျါတဘၣ်နီၤ. မ့ၢ်ပာ်ဖျါန့ၣ် အန့ၣ်န့ၣ် အဃိန့ၣ် သုတပျံၤတၢ်ယၤ, သုကဘၣ်ပလီၢ်သုသးနီၤ, တၢ်ဝဲန့ၣ်လီၤပျံၤဒိၣ်မး. ခဲခဲန့ၣ်မးန့ၣ် မ့ၢ်ကွၢ်ဒၣ်မ့ၢ်သုးက့လွံၢ်လၢသုးက့နွံန့ၣ်မးန့ၣ် မ့ၢ်ကွၢ်လၢသုးက့နွံန့ၣ်မးန့ၣ် ခဲခဲမးန့ၣ် လဲၤအီဒံးဝဲဒၣ် ဘံယၤလၢ ပယီၤသုးလၢယိၤသုးလၢထံဆၢကီၢ်ဆၢန့ၣ် ကျိဒၣ်န့ၣ် မ့ၢ်တဟူးထီၣ်ဒံးဘၣ်နီၤ. မ့ၢ်ဟူးထီၣ်န့ၣ် သုကပြ့း, သုကပြ့း, သုမ့ၢ်ပြ့းဒီး သုဖိသုမါသုဖိသုလံၤဒီးကဟီၣ်ဒီဒူၣ်ညါ, နာ်က့ဒီးဃုကျဲလၢသုးက့ခံမၤစၢၤတၢ်လၢသုပှၤကလုာ်အဂီၢ် လၢပှၤကလုာ်တၢ်လဲၤထီၣ်လဲၤထီအဂီၢ်ဒီး တၢ်ကန့ၢ် ပကန့ၢ်က့ၤထံန့ၢ်က့ၤကီၢ်လၢအဆိအချံမ့ၢ်နီၤ. ပမၤသကိးတၢ်လၢအချံမးဒီး ပကမၤနၢၤတၢ်ချံလီၤမ့ၢ်နီၤ. အဃိန့ၣ် BGF သ့ၣ်တဖၣ် တမ့ၢ်ယတဲပျံၤသုဘၣ်နီၤ, ယတဲသုတၢ်မ့ၢ်တၢ်တီလီၤ. သုကသံခီလီလီယဲန့ၣ် သံတဂ့ၤ, သံလၢသုပှၤကလုာ်အဂီၢ်န့ၣ် တၢ်ကလုာ်ကဲဖိဒီဒူၣ်, သုကွၢ်ပယီၤမး သုအီၣ်ပှၤစ့နီၤ. အဝဲဒၣ်မ့ၢ်ကွၢ်ဒၣ်လၢ ပယီၤသုးမီၤစိရိၤန့ၣ် အဝဲန့ၢ်ကျိၣ်န့ၢ်စ့န့ၣ် ဟးမၤသံဝဲဒၣ်ပှၤကမျၢၢ်ဘျီ ဟးမၤတရီတပါတၢ်ဒီး ဟးမၤဟးဟံးန့ၢ်ဆူၣ်တၢ်လၢ ပှၤကညီဖိဟီၣ်ကဝီၤပူၤမ့ၢ်ဂ့ၤ ကလုာ်ဒူၣ်ဟီၣ်ကဝီၤပူၤမ့ၢ်ဂ့ၤ န့ၢ်ကျိၣ်န့ၢ်စ့စ့န့ၣ် တအီၣ်ဂ့ၤန့ၣ် သုအီၣ်သုသးလီၤဧါ, မ့ၢ်ယၤဒ်အီၣ်သးတလီၤဘၣ်. အဃိန့ၣ် သုကဘၣ်သ့ၣ်ညါမး သုအီၣ်ဝဲဒၣ် တၢ်သံတၢ်ပှၢ်အစ့လီၤ. အဃိန့ၣ် သုကဘၣ်သ့ၣ်ညါ ဒီးဆီတလဲသုသးတၢ်ဟဲက့ၤမၤသကိးက့ၤတၢ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ်, ကွၢ်ပဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ် ဒီး KNDO တကပၤန့ၣ် ပှၤကဲသုးဖိသ့ၣ်တဖၣ်န့ၣ် တန့ၢ်လါဘူၣ်လါလဲၢ်ဘၣ်, မၤခီလီလီလီၤ. နာ်က့ပမၤန့ၣ် ပတန့ၢ်ဘၣ်လါလဲၢ်ဘၣ်န့ၣ် ပမၤန့ၣ် ပသူၣ်ဖှံသးဖှံ, ပသူၣ်ဖှံသးညီ, ပသူၣ်မုာ်သးမုာ်, ဒီးပသံလၢပှၤကလုာ်အဂီၢ်န့ၣ် ပဟံးန့ၢ်ဂုာ်သ့ၣ်ခါ, ဒီးပှၤကလုာ်နာ်က့န့ၣ် သူၣ်ခုသးခုလၢပဂီၢ်, သုသံလၢဒုၣ်ဒါအဂီၢ်န့ၣ် အဝဲတၢ်ကဲဘျုးကဲဖှိၣ်တအိၣ်လၢသုဂီၢ်နီတမံၤဘၣ်. လီၤသးဘၣ်ဒိကွၢ်သုန့ၣ် လီၤသးကညီၤမး နာ်က့န့ၣ် သုတသးကညီၤလီၤသုသးဘၣ်တခါဒီး ပှၤလီၤသးတမုာ်စ့ၢ်ကီးဘၣ်. တၢ်သုအီၣ်ပှၤစ့န့ၣ် သုကဘၣ်မၤတၢ်မၤ, သုမ့ၢ်တမၤတၢ်မၤန့ၣ် သုဝဲကလၢ်ဒီးသုပျိၢ်န့ၣ် အဃိန့ၣ် ဟဲက့ၤလၢသုပှၤကလုာ်အအိၣ်, သုပှၤကလုာ်န့ၣ် ဂဲၤဆၢထၢၣ်လၢ ကမၤလီၤပှီၢ်ဝဲဒၣ်တၢ်လၢတဂ့ၤဘၣ်လီၤ. တမ့ၢ်လၢန့ၢ်ထံန့ၢ်ကီၢ်န့ၣ် ကမၤသံမၤဂီၤအါထီၣ်ပှၤကညီ ဒ်သိးပယီၤသုးမီၤစိရိၤစ့ၢ်ဘၣ်. ပဒုးတၢ်လၢပှၤအါဂၤကန့ၢ်တၢ်သဘျ့ဒီးကထူၣ်ဖျဲးဝဲဒၣ်လၢကုၢ်အလီၢ်လီၤ. အဃိန့ၣ် တၢ်ဆၢန့ၣ် သုကဘၣ်သ့ၣ်ညါမးနီၤ. နီၢ်နီၢ်ဒုန့ၣ် သုမ့ၢ်ဝဲဒၣ်ပှၤဟီၣ်ခိၣ်ဖိလီၤ သုကြၢးသ့ၣ်ညါတၢ်ထီၣ်မး. ဘၣ်မနုၤလၢသုန့ၢ်လါလဲၢ်ဒု သုပှ့ၤဖိမုၣ်တၢ်ဖိတကန့ၢ်လီၤ. တၢ်ဆဲးကျိးဆဲးကျၢဝဲဒၣ်ခိၣ်နူာ်ခိၣ်နၢ်လၢသုမ့ၢ်ဘၣ်သးဟဲက့ၤအကျိၤအကျဲဒ်လဲၣ်. အဃိန့ၣ်ကတဲပာ်စၢၤပှဲၤန့ၣ် အဝဲဒၣ်အိၣ်ဒၣ်တၢ်ကစီၣ်ဖုၣ်ကိာ်ဖိတခါလီၤမးနီၤ. လၢကဲဝဲဒၣ်လၢမုၢ်ကၢန့ၣ်သုးက့ 5 မုၢ်တြီၢ်ကီၢ်ရ့ၣ်တၢ်ပာ်ဖျါဒီး အဝဲဒၣ်လၢမုၢ်ကၢန့ၣ် ကညီဒီကလုာ်တၢ်ပာ်ဖျါပၣ်ဃုာ်စ့ၢ်ကီးလၢ အဃိလၢယယွၤက့ၤဝဲဒၣ်ခံခါဒ်သိးဒီး ပကသ့ၣ်ညါဝဲဒၣ်လၢဒုၣ်ဒါတၢ်သံထဲလဲၣ်ဒီးတၢ်ဘၣ်ဒိထဲလဲၣ်န့ၣ်လီၤ. မ်ယဆၢဂ့ၤသု ဒီးသုပူၤဒုၣ်ပူၤဒါ တၢ်လၢသုမုၢ်န့ၢ်သးလီ သုကန့ၢ်ထံန့ၢ်ကီၢ်န့ၣ် သုကန့ၢ်ဘၣ်လၢအဆိအချ့န့ၣ်လီၤ. တၢ်ဘျုးဖးဒိၣ်.